အိၣ်လၢဖျၢၣ်စုဒီး အိၣ်လၢ ကဲ ယဘၣ်သးမုၢ်လံ ဘှဲတဲယလဲၣ် ဘ့ၣ်စ့အဲၣ်ဒံး ဘ့ၣ်စ့အဲၣ်ဒံး ယကလဲၤဟးအိၣ်သကိးနၤန့ၣ်ဧါ ဘဲၣ်ကွၢ်အိၣ်လ့န့ၣ် ဘဲၣ်ကွၢ်အိၣ်လ့န့ၣ် လဲၤအိၣ်ကိးနၤ ဘဲၣ်ကွၢ်အိၣ်လ့န့ၣ် န့ၣ်လၢကဲနၤမး လ့ လဲၤကိးနၤ ဘဲၣ်ကွၢ်အိၣ်လ့န့ၣ် ကွၢ်န့ၣ်ကဲလဲၤမး အိၣ်လ့န့ၣ်လဲၤအိၣ်ကိး ကဲနလဲၤဟးအိၣ်သကိးယၤသ့ဧါ နဟဲအိၣ် နဟဲအိၣ် နလဲၤဟးအိၣ်သကိးယၤ တဲတဘၣ်လၢ နဟဲအိၣ်ဒီး တဲတဘၣ်လၢ နဖီၣ်နတၢ်လဲၣ် နဖီၣ်အံၤဆူတ့ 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 ယအီၣ်မ့ၢ်ဒီးနၤန့ၣ်ဧါ နဟဲအိၣ်မ့ၢ်ဒီးယၤ န့ၣ်ဧါ ဒ်ဒီးအဖိ တဲတဘၣ်လၢ အဲၣ်ဒံးအဖိ အဲၣ်ဒံးအဖိ ယအီၣ်မ့ၢ်ဒီးနၤန့ၣ်နီၤ နအီၣ်မ့ၢ်ဒီးယၤန့ၣ်မးခီနီၤနီၤ အဲၣ်ဒံးအဖိန့ၣ် ပအီၣ်မ့ၢ်ပခးလိာ်ကွဲလၢအံၤ ကၠီအိၣ်လ့ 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 ကၠီအိၣ်လ့ဟးလိာ်ကွဲ ကၠီအိၣ်လ့ ခဲကီး ကီးဒ်ကစံးဟးတၢ်ကျိၤဘုခါညါပူၤန့ၣ် တၢ်အကဲကယၤကျိၤမး ခါလၢဘှဲၣ်ကျိၤ တပိၢ်တပြဲးန့ၣ် လၢ်မ့ၢ်ဘၣ် တပိၢ်တပြဲးန့ၣ် တပိၢ်တပြဲးန့ၣ် ခီ တဲမး နစံၣ်ညါတိၢ်န့ၣ် တစံၣ်ညါဘၣ် ခဲကီးနလဲၤဆှၢယၤကသ့ဧါ ဆှၢ တဖျိတဲဘၣ် စံးဆၢတဘၣ်တ နလဲၤစၢၤယၤသ့ဧါ တဲဘၣ် ယတဲဘၣ်လၢ ကဲပလဲၤသကိး ယတဲဘၣ်ယ တၢ်နသးပ့ၤနီၣ်ကဘှဲကျိၤလၢမ့ၢ်ဘၣ်လဲၣ် မ့ၢ် နက့ၤသးပ့ၤနီၣ်လၢမ့ၢ် ဒီးပအိၣ်ခဲပူၤပတဲမ့ၢ် ကရနံၤ အဝဲအိၣ်ဒီး ဒ်သိးယအိၣ်ခဲပူၤကယၤန့ၣ် အတက့ၤတဲပှၤညီလီၤ လၢယအိၣ်ကရနံၤခဲန့ၣ်မ့ၢ် ကရနံၤခဲန့ၣ်အိၣ်ခံဘ့ၣ်မ့ၢ် မ့ၢ်ခဲဝါန့ၣ် အိၣ်စခါတ့စခါန့ၣ် မ့ၢ်စခါတ့န့ၣ် အတဲအါလၢကယၤပဒီး ဘှဲၣ် မ့ၢ်စခါတ့န့ၣ် နအိၣ်တနံၤဃီတဲပှၤညါဘၣ်လီၤ ဒ်သိးလၢယဖိန့ၣ် ကယၤတခါ ဘှဲၣ်တခါ အတၢ် မ့ၢ်ယဖိအိၣ်ခဲဘ့ၣ်န့ၣ် ကယၤပဒီးန့ၣ် တဲပှၤညီခဲလၢာ်လီၤ တဲကညီပူၤခဲလၢာ် မ့မ့ၢ်ဆိဝဲပအိၣ်လၢကီၢ်ရ့ၣ် ခံတီအူကီၢ်ရ့ၣ်န့ၣ် လဲၤတအိၣ်လီၤ ကယၤန့ၣ် အတၢ်တဲပယီၤဘျ့နီၤ အအိၣ်ဝ့ၢ်အီၤတဲဘျ့လီၤ အိၣ်ကစၢၢ်ခိၣ်အီၤတဲတဘျ့ဘၣ် အိၣ်ဒ်လဲၣ်အိၣ်လၢဝ့ၢ်ဖိအိၣ်လၢကစၢၢ်ခိၣ် ယဘၣ်သးအီၣ်မ့ၤလံဒီး နတမူကလၢက နစ့ဒ်အီၤ နစ့ဒ် နစ့ဒ် နတဟ့ၣ်ဒီးယၤမ့ၤအီၤ ဘၣ်လဲၤလဲၤအီၤ နတဟ့ၣ်ဒီးယၤမ့ၤအီၤန့ၣ် တဲယၤလီၤ ကၠီအံၤ နစ့ဒ် နဘၣ်သးအီၣ်မ့ၤဧါ လၢခီပညီန့ၣ် တဟ့ၣ်ဒီးယၤမ့ၤအီၤ တဟ့ၣ်ဒီးနၤမ့ၤခါန့ၣ် တဲတဘၣ်ယံၤဘၣ် ဘၣ်ယံၤဘၣ် ဘၣ်နမ့ၢ်ဘၣ်သးဝဲလဲၤအံၤ လဲၤအံၤ ကၠီအံၤ ကၠီအံၤ လဲၤလဲၤအီၣ်မ့ၤ ကၠီအံၤ ကၠီဒ် ကၠီဒ် တၢ်ခိၣ်န့ၣ် အကိး တခၢယဲၢ် တခၢယဲၢ် မ့ၢ်ထီၣ်အကိးထီၣ်ယဲၢ် ထီၣ်န့ၣ် တခ့ဂီၤန့ၣ် ပကိးလၢတခၢ တခၢယဲၢ် တကွံန့ၣ် တခ့တၢ်ဟိၣ်န့ၣ် အကိးလၢတခၢ တၢ်ဟိၣ်န့ၣ် အဝဲကိးလၢတခၢ ကယဲၢ်ကိးတခၢ မ့ၢ်ကယကဟးပြိဒီးယသရၣ်ဖး ဖးဒိၣ်ဝဲန့ၣ် မ့ၢ်ကနၢ်ပၢၢ်ဝဲယၤ နၢ်ပၢၢ်တနၢ်ပၢၢ် လဲၤတဲလိာ်ဝဲဒၣ် လဲၤတဲလိာ် အကမၤလဲၤလၢ ကယၤစ့စ့ ပ့ကယၤစ့စ့တိၢ်နီၢ်ဂၤ အလါဒ်သိး အဲၣ်တၢ်မုၢ်ပှၢ်န့ၣ်တဲဘၣ် လဲၤလၢဝဲ အတချုးဘၣ် မ့ၢ်ချုးဒီး လၢခွါမုၣ်ဒီးတၢ်စ့လၢဒီး မ့ၢ်တန့ၣ်လဲၤ အတစၢ်မး တၢ်ဒီးဘၣ်ဆၣ်နၤစၢ်ဂီၤဒီး လဲၤစၢ်တဘၣ်ဃုာ်လၢစၢ် အန့ၣ်ဝဲအလဲၤတဘၣ်ဃးလၢစၢ် မ့ၢ်ကဲန့ၣ် မ့ၢ်လၢပယီၤကျိာ်လီၤ လၢတမၢကျိာ်လီၤ လၢယိၤကၢ်ကျိာ် လၢယိၤကျိာ် ယိၤတကၢ်ကျိာ်ဒီး ယတသ့ၣ်ညါဘၣ် နိတစ့ခး အနိတစ့ခးန့ၣ် တၢ်ဒ်ကျိာ်လဲၣ် ယိၤတကၢ်ကျိာ် မ့ၢ်ဘှဲကျိာ်လီၤ ဘှဲတကလုာ်ဒီး ယိၤတကၢ်ကျိာ် အူနုတစ့ခးန့ၣ် အဝဲသ့ၣ်အူနုတစ့ခး မ့မ့ၢ်နိတစ့ခးလၢဘုကိး ဘုကိးန့ၣ်နိတစ့ခး မ့မ့ၢ်ယိၤတကၢ်ဒီး အူနုတစ့ခး ယတသ့ၣ်ညါဘၣ်န့ၣ် အန့ၣ်ယပှၤညီတဲယတသ့ၣ်ညါဘၣ် မ့ၢ်ကၠူကထူ ကၠူက ထူလၢဝဲတသ့ၣ်ညါ ကဲမ့ၢ်ကၠီဆ့ၣ်နီၤဒိၣ်ကိးတၢ်ဂီၤဘၣ်ယဲစၢၤဂၤ ဒိၣ်လၢတၢ်ဂီၤတဘ့ၣ်ခွဲး